လၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ကိးဒံကိးဂၤနီၤ, တနံၤညါအံၤ တၢ်ဂီၤမူတခါအံၤတမ့ၢ်အဝဲ တဲလီၤတၢ်ကစီၣ်ဘၣ်နီၤ, ကတဲပျးဘၣ်ဃးဒီး ပှၤဘၣ်ကီဘၣ်ခဲ ပှၤစံၣ်တၢ်ဒုးသ့ၣ်တဖၣ်တၢ်အီၣ်ပှ့ၤ လၢက့လၢယအိးထီၣ်တူၢ်လိာ်န့ၣ်ဒီး အဝဲဒၣ် ယကပာ်ဖျါထီၣ်ဆိ ပှၤမၤစၢၤတၢ်အမံၤအသၣ်သ့ၣ်တဖၣ် နီၢ်ကီၢ်တၢ်ဂီၤမူလၢ ယလဲၤပှ့ၤတၢ်န့ၣ် ယဒိဃာ်ဝံၤလံ, ယတဲတၢ်ခီခီဒီး ယကဖှိၣ်လီၤတွဲခီခီလီၤ. ဘၣ်မတၤလဲၣ် ဆိကမိၣ်လၢယတဲတၢ်တခါဒီး ကလဲၤသးထီတစဲးဖိ, အဃိသတးဒီးန့ၣ်ဒီး တၢ်ဂီၤမူလၢယလဲၤပှ့ၤတၢ်န့ၣ်ဒီး ယကဖၢလီၤတွဲဖဲ ယတဲတၢ်တၢ်ဂီၤမူအကပၤန့ၣ်လီၤ. လဲၤပာ်ဖျါထီၣ်ဆိ ပှၤဖံးစၢၤမၤစၢၤတၢ်အမံၤအသၣ် တိခိၣ်တဂၤ, တိခိၣ်တဂၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ် မ့ၢ်ဝဲဒၣ် Hosanna တၢ်အိၣ်ဖှိၣ်မိၢ်ပိာ်မုၣ်ကရၢ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤဃ့တၢ်ဒုးသ့ၣ်တဖၣ်တၢ်အီၣ်ပှ့ၤန့ၣ် 18,250, 18,250 ဝံၤဘျီန့ၣ် ဆူမဲာ်ညါတဂၤကဒီး ပှၤလၢအမၤစၢၤတၢ်န့ၣ် တၢ်တခါအံၤန့ၣ် ကိးဝဲဒၣ် Smyrna ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဝဲဒၣ်လၢ Milwaukee, Wisconsin, မၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤဃ့တၢ်ဒုးသ့ၣ်တဖၣ်တၢ်အီၣ်ပှ့ၤန့ၣ် 14,000, ဝံၤဘျီန့ၣ် ဆူမဲာ်ညါတခါကဒီး တၢ်တခါအံၤန့ၣ် ဒူၣ်ဖိထၢဖိတဒူၣ် လၢတအဲၣ်ဒိးပာ်ဖျါအမံၤဘၣ်, အဝဲအိၣ်ဝဲဒၣ်လၢကီၢ် Malaysia, မၤစၢၤဝဲဒၣ် ပှၤဘၣ်ကီဘၣ်ခဲ ပှၤဃ့တၢ်ဒုးသ့ၣ်တဖၣ် အတၢ်အီၣ်ပှ့ၤန့ၣ် 12,000 ဘးန့ၣ်လီၤ. ဝံၤဘျီန့ၣ် ဆူမဲာ်ညါတဂၤကဒီး တၢ်တဂၤအံၤန့ၣ် ပှၤလၢအမၤစၢၤတၢ်န့ၣ် David ခုၣ်ဝါ, အဝဲအိၣ်ဝဲဒၣ်လၢ Aberdeen လၢ South Dakota ကီၢ်အမဲရကၤ, မၤစၢၤဝဲ ပှၤဘၣ်ကီဘၣ်ခဲသ့ၣ်တဖၣ်တၢ်အီၣ်ပှ့ၤန့ၣ် 6516 ဘး, အိၣ်လၢလံာ်ဒၢတဖျၢၣ်အပူၤအံၤ ဝံသးစူၤတအိၣ်လၢၤဘၣ် ထုးထီၣ်က့ၤဝံၤလံ, ဖးဖျါထီၣ်က့ၤပှၤမံၤတၢ်လီၤ. ဝံၤဘျီန့ၣ် အကတၢၢ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ဒ့ဆံး အိၣ်လၢ Saint Paul, Minnesota ကီၢ်အမဲရကၤ, မၤစၢၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်တၢ်အီၣ်ပှ့ၤန့ၣ် 30,000 ဘးန့ၣ်လီၤ. ကဲ, နီၢ်ခဲလၢာ်ခဲဆ့န့ၣ်ဒီး အိၣ်ဝဲဒၣ်သၢဂၤလွံၢ်ဂၤယဲၢ်ဂၤန့ၣ် က့န့ၣ် ပာ်ဖှိၣ်န့ၣ်န့ၢ်ဝဲဒၣ် 537,766 ဘး, 537,766 ဘးန့ၣ်လီၤ. အဝဲန့ၣ် ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ် အမံၤအသၣ် ယပာ်ဖျါထီၣ်ဝံၤဘျီန့ၣ် ဒီးက့နီၣ်ဂံၢ်သ့ၣ်တဖၣ်ဝံၤလံ, 537,766 ဘး, ဝံၤဘျီန့ၣ် လဲၤကဒါက့ၤတနံၤညါအံၤ လဲၤပှ့ၤတၢ် ယလဲၤပှ့ၤတၢ်န့ၣ်ဒီး receipt န့ၣ် အိၣ်ဝဲဒၣ်ခဲလၢာ်န့ၣ် သၢဘ့ၣ်, တိခိၣ်တဘ့ၣ်န့ၣ် ဖးထီဒ်သိးဒီးသုထံၣ်အံၤလီၤ. ဖးထီပျီကလာ်, ဖးထီပျီတခါအံၤန့ၣ် ယလဲၤပှ့ၤဝဲဒၣ်တၢ်လၢ Mukda Market, ယလဲၤပှ့ၤဝဲဒၣ်မါမးသ့ၣ်တဖၣ်, ဝံၤဘျီန့ၣ်ဒီးယပှ့ၤဝဲဒၣ် ဆိမိၣ်, ယပှ့ၤဝဲဒၣ်ခီနီဃ့, ယကိးဝဲဒၣ်မံၤခး, ဝံၤဘျီန့ၣ် ယပှ့ၤဝဲဒၣ် သိအီၣ်, ဝံၤဘျီန့ၣ် ယပှ့ၤညၣ်ဒၢ ခဲလၢာ်န့ၣ် မါမး, ဆိမိၣ်, ခီနီဃ့, သိအီၣ်, ညၣ်ဒၢ, ခဲလၢာ်န့ၣ် လၢာ်ဝဲဒၣ်က့ 32,556 ဘး, ခဲကီးလၢ receipt ပူၤ ယကပျးသုစ့ၢ်ကီး, 32,556 ဘး အိၣ်လၢတၢ်တဘ့ၣ်ယါပူၤနီၤ, ကွၢ်ပျဲကွၢ်မ့ၢ်သုထံၣ်ဧါသ့ၣ်ညါဘၣ်အံၤ အဝဲန့ၣ် receipt တိခိၣ်တဘ့ၣ်, receipt ခံဘ့ၣ်တဘ့ၣ် တၢ်တခါအံၤန့ၣ် ပှ့ၤဝဲဒၣ်အံသၣ်နီၤ အတု 50, တတုန့ၣ် 50 စ့ၢ်ကီး, တတု 50 အတု 50 ခဲလၢာ်န့ၣ်ဒီး က့ 2500, တၢ်တခါအံၤလဲၤပှ့ၤအံသၣ်လိၤလိၤလီၤ 2500 ပှ့ၤ, ဝံၤဘျီန့ၣ် အကတၢၢ်တဘ့ၣ် အကတၢၢ်တဘ့ၣ်အံၤန့ၣ် လဲၤပှ့ၤဝဲဒၣ်ညၣ်ပာ်ထူဃ့, ပှ့ၤဝဲဒၣ်သးတူၣ်, ပှ့ၤဝဲဒၣ်ပသၢဂီၤတထၢၣ်, ခဲလၢာ်န့ၣ် လီၤလၢကဒီးဝဲဒၣ်က့ 12,340, 12,340 အိၣ်လၢ receipt တဘ့ၣ်အပူၤနီၤ, လၢအမဲကၠီၣ်ခံမ့ၢ်သုထံၣ်ဧါသ့ၣ်ညါဘၣ်. အဝဲန့ၣ် ခဲလၢာ်ခဲဆ့, ဝံၤဘျီန့ၣ်ဒီး အဝဲဒၣ်ပလဲၤပှ့ၤတၢ် ပလဲၤပတုာ်မီတကါန့ၣ်ဒီး ပှၤဃ့ကဒီးပှၤ 20, အဃိသတးဒီးကဲထီၣ်ကဒီးဝဲဒၣ် တၢ်လၢာ်ဘူၣ်လၢာ်စ့ၤလၢပကဘၣ်လီၤကဒီးဖဲန့ၣ်န့ၣ်လီၤ. အဃိသတးဒီးန့ၣ် ကျိၣ်စ့လၢယလဲၤပှ့ၤတၢ်န့ၣ်ဒီး တိအီၤညီညီ, တိခိၣ်တခါန့ၣ် 32,556 ဘး, အဝဲန့ၣ်လၢ မူကဒါ market ပှ့ၤမါမးညၣ်ဒၢ, ပှ့ၤသိပှ့ၤအံသၣ်ပှ့ၤဆိကမိၣ်သ့ၣ်တဖၣ်န့ၣ်လီၤ. 32,500 အံသၣ်တဖၣ်ဘၣ်တၢ်ခဲဝံသးစူၤ 32,556 ဘး, ဝံၤဘျီန့ၣ် အံသၣ်ဒီးန့ၣ် 25,000, ဝံၤဘျီန့ၣ် ဆူမဲာ်ညါတခါန့ၣ် လဲၤပှ့ၤဝဲဒၣ်ညၣ်ပာ်ထူဃ့ လဲၤပှ့ၤအသးတအူသ့ၣ်တဖၣ်န့ၣ် လၢကဒီးဝဲဒၣ် 12,340 ဒီး ပတုာ်ကါလဲ 20, အဃိသတးန့ၣ် ခဲလၢာ်ခဲဆ့န့ၣ် စ့န့ၣ် လဲၤပှ့ၤတၢ်န့ၣ်လၢာ်ဝဲဒၣ် 47,416 ဘး, 47,416 ဘး, စ့န့ၣ် န့ၢ်ဝဲဒၣ်ခဲလၢာ်န့ၣ် 53,766 ဘး, 53,766 ဘး, ထုးကွံာ်ဒီးလဲၤပှ့ၤတၢ်အလၢာ် 47,416 ဘး, စ့န့ၣ် အိၣ်တ့ၢ်က့ၤဝဲဒၣ် 63,050, 63,050 န့ၣ် ပုၢ်ဖိဝဲၢ်ဖိသ့ၣ် အဝဲဒၣ်ကါ ဟဲထုးန့ၢ်ပတၢ်န့ၣ် တၢ်တခါဒီး receipt တအိၣ်ဘၣ်, ပလဲၤပတုာ်ကါလဲ 20 န့ၣ် receipt တအိၣ်ဘၣ်. အဃိသတးဒီးန့ၣ် စ့အိၣ်တ့ၢ်က့ၤဝဲဒၣ် 63,050 န့ၣ် လၢာ်ကဒီးဝဲဒၣ် ကါတိခိၣ်တဘ့ၣ် လၢဟဲတီၣ်န့ၢ်ပတၢ် ခီပညီတီၣ်လၢယိၤကီၢ်န့ၣ်ဒီး ပကတဲတ့ၢ်မးလၢ အဝဲဃ့ပှၤတမၢယဲၢ်ပီၢ်ဖဲန့ၣ်န့ၣ်, တမၢယဲၢ်ပီၢ် အဝဲန့ၣ်တီၣ်ထီၣ်ဝဲဒၣ်လၢ မဲၢ်ဆီး ဒီးလဲၤတုၤဝဲဒၣ်လၢကီၢ်ဆၢ လၢပကဘၣ်လဲၤတီဆှၢတၢ်န့ၣ် တမၢယဲၢ်ပီၢ်, ဝံၤဘျီန့ၣ် ဆူမဲာ်ညါတခါန့ၣ် လၢဂီၤတနံၤအဂီၢ်ကဒီး ကါလၢပကလဲၤလၢကညီကီၢ် စးထီၣ်လၢကီၢ်ဆၢလၢကညီကီၢ် လဲၤတုၤလၢတၢ်လီၢ် လၢပကလဲၤဟ့ၣ်လီၤမၤစၢၤတၢ်န့ၣ် ဃ့ကဒီးပှၤကါန့ၣ်ခံဘ့ၣ်, ကါန့ၣ်ခံဘ့ၣ်န့ၣ် ခီပညီ အဝဲတဘ့ၣ်န့ၣ်ဒုးကတီၢ်တၢ်ပှဲၤပှဲၤ ဝံၤဘျီန့ၣ်ဒီး အဝဲတဘ့ၣ်န့ၣ် ကတီၢ်တၢ်တနီၤ ဒီးပှၤလၢကလဲၤပိာ်လိာ်သးခံသ့ၣ်တဖၣ်ကဒိးဝဲဒၣ် တဘ့ၣ်န့ၣ် ဃ့ကဒီးပှၤ 25,000 လၢညါန့ၣ်ဃ့ဘၣ်တဘ့ၣ် 30,000 ညါ, ဘၣ်ဆၣ်နာ်က့ယတဲအီၤစ့တအိၣ်ဘၣ်, စ့အိၣ်ပှဲၤအံၤလီၤ. လၢာ်ကဒီးဖဲန့ၣ်န့ၣ် 50,000, 50,000 ဒီးတမၢယဲၢ်ပီၢ်ခဲလၢာ်န့ၣ် ကဲဝဲဒၣ်စ့ 65,000, ကါသၢဘ့ၣ် ယိၤကီၢ်တဘ့ၣ် လၢကညီကီၢ်ခံဘ့ၣ်, စ့န့ၣ် ဃ့ပှၤသိပှ့ၤန့ၣ် 65,000 ဘၣ်ဆၣ် ပစ့န့ၣ်အိၣ်ဒၣ်တၢ်ထဲ 63,050 လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် ယဆီၣ်ဘံးဆီၣ်ဘၢ ယကဟ့ၣ်န့ၢ်ဆူၣ်အီၤလၢဂီၤတၢ်တခါအံၤ, ဘၣ်မတၤလဲၣ်သိပှ့ၤန့ၣ် ပကဘၣ်ဟ့ၣ်အီၤလၢဂီၤ, စ့န့ၣ်ဒုးအိၣ်ဒၣ်တၢ်ပှဲၤအံၤလီၤ. 63,050 လီၤ. အလၢာ်အီၤန့ၣ် အလၢာ်ဝဲဒၣ် 65,000 အဃိသတးဒီးန့ၣ်ဒီး ယီၤဒုးယီၤဝဲဒၣ်တစဲးဖိ, ယီၤဝဲဒၣ်တပီၢ် 50, တပီၢ် 50 အဃိသတးန့ၣ်ဒီး ယဆိကမိၣ်သးလၢ မၤဝဲဒၣ်ကကဲလီၤ, ကဲတကဲဒီးကဘၣ်ကဲလီၤ, ကကန့ၣ်မး အဃိသတးဒီးန့ၣ်ဒီး အဝဲဒုးသ့ၣ်ညါက့ၤ တံၤသကိး ပှၤလၢအမၤစၢၤတၢ်သ့ၣ်တဖၣ် စံးဘျုးစံးဖှိၣ်ဘၣ်ပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်ကိးဒံကိးဂၤလီၤ. ဘၣ်မနုၤအဃိသတးလဲၣ်န့ၣ်ဒီး ဖဲယလဲၤဟ့ၣ်လီၤတၢ်တနံၤန့ၣ် ယဆိကမိၣ်သးလၢအဝဲဒၣ်ကးတၢၢ်ကးခိပှၤမံၤပှၤသၣ်သ့ၣ်တဖၣ်ဒီး ယတကိးဖျါထီၣ်ညီလၢၤဘၣ်. ယကကိးဖျါညီဖဲတနံၤညါအံၤ လၢာ်လၢာ်ဆ့ဆ့လီၤ. ယကိးဖျါထီၣ်တဝီလံ ယကကိးန့ၢ်သုတဘျီကဒီး ဒ်သိးဒီးကကဲထီၣ်တၢ်သူၣ်မံသးမုာ် ပှၤလၢအမၤစၢၤတၢ်လၢတၢ်တဘျီညါအံၤန့ၣ် ဟိစဲနၤ တၢ်အိၣ်ဖှိၣ် မိၢ်ပိာ်မုၣ်ကရၢ 10,850 ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် စမူရနၤ ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်လၢ Milwaukee, Wisconsin မၤစၢၤဝဲဒၣ် 14,000 ဆူမဲာ်ညါတဖျၢၣ်န့ၣ် ဒူၣ်ဖိထၢဖိ လၢတပာ်ဖျါမံၤဘၣ်တဒူၣ် အဝဲအိၣ်လၢကီၢ် Malaysia မၤစၢၤဝဲဒၣ် 12,000 ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီးန့ၣ် David ခုၣ်ဝါ အိၣ်လၢ Aberdeen, South Dakota 65,016 ဘး, ဒီးအကတၢၢ်တဖျၢၣ်န့ၣ် ဒ့ဆံ အိၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲဒၣ် 30,000 န့ၣ်လီၤ. အဃိသတးဒီးန့ၣ် ပှၤမၤစၢၤတၢ်တၢ ခံ သၢ လွံၢ် ယဲၢ်ဂၤအံၤန့ၣ် န့ၢ်ဝဲဒၣ်စ့ 5,30,766 ဘး, 5,30,766 ဘး, ဒ်သိးဒီးယတဲန့ၣ်လီၤ လဲၤပှ့ၤတၢ်မုၢ်ကီၢ် လၢာ်ကဒီးဝဲဒၣ် 47,416 ဘး, စ့န့ၣ်အိၣ်တ့ၢ်က့ၤဝဲဒၣ် 63,050, 63,050 အဝဲန့ၣ်ဟ့ၣ်က့ၤဝဲဒၣ်ကါလဲခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါ လၢ လဲၤပှ့ၤတၢ်တနံၤညါအံၤ, ဒီးဟဲက့ၤဒုးသ့ၣ်ညါကဒါက့ၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ် ပှၤကျိၣ်ကစၢ်ပှၤစ့ကစၢ်သ့ၣ်တဖၣ် လၢသုကျိၣ်သုစ့န့ၣ် အလဲၤကျဲကကလဲၣ်, လဲၤပှ့ၤတၢ်လၢဆံးအါလဲၣ်, ဟ့ၣ်လီၤကါသိဆံးအါလဲၣ်, အိၣ်ပိၣ်ဆံးအါလဲၣ်, တအိၣ်ပိၣ်ဘၣ်ဆံးအါလဲၣ်, အတအိၣ်ပိၣ်ဘၣ်, အနီၢ်ကီၢ်န့ၣ် ဘၣ်မၤပှဲၤထီၣ် တပီၢ် 50 ဒံး, အဃိသတးဒီးန့ၣ်ဒီး လၢဂီၤတနံၤ စ့ဃုမၢသၢပီၢ် 50 တအိၣ်လၢယစုပူၤန့ၣ်ဒီး ယကလဲၤဟ့ၣ်လီၤ ပှၤလၢအကဘၣ်လဲၤဆှၢပှၤ လၢကညီကီၢ်တကပၤတဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် တနံၤညါအံၤ တၢ်လဲၤပှ့ၤတၢ် ဒီးကျိၣ်စ့လၢအလၢာ်သ့ၣ်တဖၣ်တၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအမၤစၢၤတၢ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.